Hello တနံၤညါအံၤ ယအဲၣ်ဒိးဟဲမ့ၢ်စၢၤလၢသုလၢ Atomy probiotic နီၤ. တၢ်လၢ Atomy probiotic န့ၣ် ပကထံၣ်ဘၣ်ဝဲဒၣ် ကီၢ်အမဲရကၤထုးထီၣ်အိၣ်အံၤ, ကီၢ်ပယီၤတံၢ်ထီၣ်က့ၤအိၣ်အံၤနီၤ, ကီၢ်ပယီၤထုးထီၣ်က့ၤအိၣ်အံၤ, လၢကီၢ်အဂၤထုးထီၣ်အိၣ်အံၤ ပကထံၣ်ဘၣ်ဝဲအမံၤ ဒ်သိးလၢ Walmart မ့မ့ၢ်ဒ်သိး Walmart န့ၣ် ပကထံၣ်ဘၣ်ယဲအံၤ တခါတခါန့ၣ် အမံၤတဒ်သိးဘၣ်. ဘၣ်ဆၣ်သနာ်က့န့ၣ် ပကွၢ်လၢအမံၤတၢ်ဖီလာ်န့ၣ် probiotic ဒ်သိးသိးလီၤ. ဘျီန့ၣ် အဒီဖျၢၣ်အိၣ်, အကမူၣ်အိၣ်, အိၣ်အမျိုးမျိုးနီၤ. ဘျီန့ၣ် အကဲဝဲဒၣ်ဒ်သိးလၢ အဝဲအမံၤခါန့ၣ် ဒ်သိးခါန့ၣ် အမူဒ်သိးလၢ company မး, ဒ်သိးဥပမာ Atomy မ့ၢ်ထုးထီၣ်လၢ Atomy probiotic, company လၢဖျၢၣ်မ့ၢ်ထုးထီၣ်ဒီး အကဲအမံၤဒီးတမျိုးလီၤန့ၣ်. ဘၣ်ဆၣ်သနာ်က့ ကွၢ်လၢအဖီလာ်အမံၤန့ၣ် အဝဲကဲဝဲဒၣ် ကွၢ်လၢအဖီလာ်အမံၤန့ၣ် probiotic ဒ်သိးသိးလီၤနီၤ. မ့ၢ်ကွၢ်လၢ probiotic, probiotic လဲၤလဲၤလီၤ. နဘၣ်ကွၢ်လၢအမံၤလၢအဖီလာ်, အမံၤလၢ probiotic အမံၤနီၢ်ကီၢ်တခါန့ၣ်မးနီၤ, အမံၤဆံးဆံးဖိခါန့ၣ်နီၤ. လီၤန့ၣ် တၢ်လၢ probiotic ဘၣ်မနုၤအဃိ ယအဲၣ်ဒိးဟဲမ့ၢ်စၢၤလၢသုလဲၣ်န့ၣ် probiotic န့ၣ် ကီၢ်ကိးဘ့ၣ်ဒဲး တနံၣ်ဂီၤတနံၣ်န့ၣ် ပှၤဆါကသံၣ်စရီန့ၣ်မးနီၤ, ပှၤထၢဖှိၣ်န့ၣ် ကီၢ်ကိးဘ့ၣ်ဒဲးပာ်ဖှိၣ်န့ၣ် ကသံၣ်လၢအဝဲကဲပှၤဆါမုာ်ကျါန့ၣ် probiotic, ပှၤဆါမုာ်ဒိၣ်လၢကတၢၢ်ကျါန့ၣ် probiotic န့ၣ် အပၣ်အံၤနီၤ. တၢ်လၢ probiotic န့ၣ် ပှၤဆါမုာ်ဒိၣ်လၢကတၢၢ်လီၤ. ခီဖျိသးလၢ အဝဲကသံၣ်ဘၣ်ခါခါန့ၣ် ဘၣ်ဘျီန့ၣ် ပှၤဆါမုာ်, ဘၣ်ဘျီပှၤဆါတမုာ်ဘၣ်, ဘၣ်ဘျီပှၤဆါန့ၢ်လီၤလီၤလီၤ. Probiotic အီၤတမ့ၢ်ကဲန့ၣ်ဘၣ်. တနံၣ်တနံၣ်န့ၣ် ပှၤဆါမုာ်ဒိၣ်ထီၣ်အါထီၣ်ကွ့ၢ်ကွ့ၢ်လီၤ. ဒ်အံၤဒ်ပှၤဆါမုာ်ဒိၣ်ထီၣ်, ဒ်အံၤဒ်ပှၤဆါမုာ်ဒိၣ်ထီၣ်, တနံၣ်တနံၣ်န့ၣ် ပှၤဆါမုာ်အါန့ၢ် 20% ညါ, ပှၤဆါမုာ်ဒိၣ်ထီၣ် 20% ညါမးနီၤ. ဘျီန့ၣ် ဘၣ်မနုၤအဃိလၢ ပှၤအီၣ်ဘၣ်လီၤအါဒိၣ်လီၤ, ပှၤသ့ၣ်ညါ, ပှၤသိဒိၣ်ထီၣ်, ပှၤသိအါဒိၣ်ထီၣ်လီၤ. ပကထံၣ်ဘၣ် doctor သ့ၣ်တဖၣ်န့ၣ် အဟ့ၣ်ပှၤဆါဆူၣ်မး. ဘၣ်မနုၤအဃိလၢအဟ့ၣ်ပှၤဆါန့ၣ် တၢ်လၢ probiotic န့ၣ် အ side effect အိၣ်အါအါဘၣ်အဃိန့ၣ် အဝဲကဲ doctor သ့ၣ်တဖၣ်န့ၣ် အသိအါ. ပကထံၣ်ဘၣ်ဒီး Walmart သ့ၣ် Walgreens သ့ၣ်မနုၤန့ၣ် ကသံၣ်လၢအ side effect မ့ၢ်အိၣ်န့ၣ် နလဲၤဃုပှ့ၤတအိၣ်ဘၣ်, ဒ်သိး amoxicillin သ့ၣ်မနုၤ နလဲၤဃုပှ့ၤတအိၣ်ဘၣ်. ကသံၣ်လၢအဆါလၢအပတီၢ်ထီဒိၣ်ဒီး တၢ်ဘၣ်ယိၣ်အိၣ်ဒီး ကသံၣ်လၢ တၢ်ဘၣ်ယိၣ်မ့ၢ်တအိၣ်အါအါဘၣ်န့ၣ် အကဲတၢ်ဘၣ်ယိၣ်တအိၣ်အါ side effect မ့ၢ်တအိၣ်အါဘၣ်န့ၣ် Walmart Walgreens န့ၣ် ပှၤဆါန့ၢ်မးနီၤ. ပကထံၣ် probiotic န့ၣ် Walmart Walgreens န့ၣ်အိၣ်နီၤ. အဃိန့ၣ် ပကထံၣ်ဘၣ်ကဲနီၤ. ဘၣ်ဆၣ်က့ အဝဲကဲ တဒ်သိးဘၣ် အဝဲအိၣ်ဝဲကဲကဲ အယၢ်ကဲကဲမး, အကဲကဲန့ၣ်မးနီၤ. Walmart တၢ်န့ၣ် အိၣ်န့ၣ်ယၢ်ကဲကဲအံၤ အမံၤအိၣ်ဘျုးတခါညါ ပကထံၣ်ဘၣ်ကဲန့ၣ်မးနီၤ. တၢ်လၢ probiotic န့ၣ် ပလဲၤထံၣ်န့ၢ်အီၤဖျၢၣ်တလဲၣ်, ပှၤလဲၤထံၣ်န့ၢ်အီၤဖဲ ပှၤလဲၤဃုထံၣ်န့ၢ်အီၤဖဲ 1858 န့ၣ် Louis Pasteur န့ၣ် အဝဲတ့ထီၣ်ဝဲဒၣ်ဝဲအံၤမး, အတ့ထီၣ်ဝဲလီၤ. အဝဲဆံၣ်ဆံၣ်လီၤစပျ့ၤသၣ်န့ၣ်, အဝဲဆံၣ်ဆံၣ်လီၤစပျ့ၤသၣ်န့ၣ် လၢစပျ့ၤသၣ်အထံကျါန့ၣ် အဝဲထံၣ်ဝဲဒၣ် bacteria အဃၣ်လၢအဂ့ၤတခါ, လီၤအဝဲတဲပၠးဝဲဒၣ် လၢပမိၢ်ပှၢ်အိၣ်န့ၣ် bacteria အဃၣ်လၢအဂ့ၤအိၣ်ဝဲတခါ, အဝဲမၤဂ့ၤဒီးပတၢ်အိၣ်ဆူၣ်ချ့ဒီး အမၤစၢၤပမိၢ်ပှၢ်, ဘၣ်ဆၣ်သနာ်က့ ပှၤတထံၣ်ပှၤတဲနီတဂၤအဃိ ပှၤတနာ်အီၤဘၣ်မးနီၤ. ဘျီန့ၣ် ရုရှားသိပ္ပံပညာရှင် အမံၤဝဲဒၣ်လၢ Element J Crawford န့ၣ် အဝဲဃုလ့ၣ်လၤဝဲ, အဃုလ့ၣ်လၤဝဲလီၤန့ၣ် ဖဲ 1907 န့ၣ် အဝဲထုးလီၤရၤလီၤကွဲးကွဲးဒုး မ့ၢ်စဲးဝဲဒၣ်လၢ အဝဲကဲ တၢ်ဃၣ်ခါအံၤမး, လီၤအဝဲကွဲးလီၤလံလီၤ အဝဲကွဲးရၤလီၤလံလီၤန့ၣ် အဝဲတဲဒၣ်မ့ၢ် လူဝ့ၢ်တဲဒၣ်န့ၣ်အဘၣ် လၢပမိၢ်ပှၢ်န့ၣ် bacteria အဃၣ်အိၣ်ဝဲဒၣ်ခံကလုာ်, အအၢတကလုာ်လၢအဂ့ၤတကလုာ်, အဂ့ၤတကလုာ်နာ်က့န့ၣ် အမံၤအိၣ်အမျိုးမျိုး, အအၢတကလုာ်နာ်က့န့ၣ် အမံၤအိၣ်ဒံးဘျီမျိုးဒံးညါ, အအိၣ် အမျိုးအစားဘျီမျိုးဒံးညါမး, ဘၣ်ဆၣ်သနာ်က့လၢအအၢတခါလၢအဂ့ၤတခါ အိၣ်ခွဲးသးခံဒူၣ်ယဲန့ၣ်မးနီၤ. အမၤဂ့ၤပမိၢ်ပှၢ်တခါ, လၢအမၤဂ့ၤပမိၢ်ပှၢ်တခါန့ၣ် အဝဲမၤစၢၤပတၢ်အိၣ်ဆူၣ်ချ့လီၤ, အဝဲမၤဂ့ၤဒီးပတၢ်အိၣ်ဆူၣ်ချ့လီၤ အမၤစၢၤပမိၢ်ပှၢ်, လၢအအၢတခါန့ၣ်အီၤန့ၣ် အမၤဘၣ်ဒိပတၢ်အိၣ်ဆူၣ်ချ့လီၤ အမၤဟးဂီၤပမိၢ်ပှၢ်မးနီၤ, အအိၣ်ဝဲဒၣ်ခံကလုာ် လီၤန့ၣ် အဝဲကဲ Element J Crawford န့ၣ် အဝဲတဲယဲန့ၣ်လီၤန့ၣ် မ့မ့ၢ်ဧါတမ့ၢ်ဧါ အဝဲသ့ၣ်တဲန့ၣ် ပှၤဃုလ့ၣ်လၤဝဲန့ၣ် ပှၤဃုလ့ၣ် ပှၤစးသးဝဲန့ၣ် ပှၤစးသးလီၤန့ၣ် ပှၤစးသးကညီလၢအအိၣ်ဆူၣ်အိၣ်ချ့တဂၤလၢ ပှၤကညီလၢတၢ်အိၣ်ဆူၣ်ချ့တဂၤတဂၤ, ပှၤလီၤပှၤစးသးကညီလၢတၢ်အိၣ်ဆူၣ်ချ့တဂၤတဂၤန့ၣ် ပှၤကထံၣ်ဘၣ်ဝဲဒၣ်န့ၣ် လၢ အဝဲကဲ အမိၢ်ပှၢ်အိၣ်န့ၣ် bacteria ဃၣ်လၢအဂ့ၤခါ အိၣ်ညါ 90% ညါ 100 တဝဲလိၣ်တကဲလီၤ အိၣ်ဒီဒူၣ်ညါမးနီၤ. လီၤကညီတၢ်အိၣ်ဆူၣ်ချ့တဂၤတဂၤန့ၣ် ပှၤစးသးန့ၣ် ပှၤထံၣ်ဝဲဒၣ် bacteria ဃၣ်လၢအဂ့ၤခါ အိၣ်တကဲဖိလီၤ အိၣ်အါတက့ၢ်လၢ bacteria ဃၣ်လၢအအၢခါန့ၣ်မးနီၤ. လီၤန့ၣ် တကးဒံးဘၣ် ပူၤကွံာ်နံၣ် 100 န့ၣ် ပှၤဃုသုတေသနအိၣ်ဘၣ်ဝဲဒၣ် ပှၤကညီလၢအမ့ၢ်အီၣ်ဒ့က့ၤဆူၣ်ဆူၣ်န့ၣ် အဝဲလၢအတၢ်အိၣ်ဆူၣ်ချ့ဂ့ၤလီၤ အသးကမူထီ, ဘၣ်မနုၤအဃိလဲၣ် တၢ်လၢဒ့က့ၤန့ၣ် ကီၤလၤဝါသ့ၣ်ကိးဒၣ်လၢ yogurt နီၤ, yogurt နီၤ, အဝဲဒ့က့ၤအကျါန့ၣ် အအိၣ်ဝဲဒၣ် bacteria ဃၣ်လၢအဂ့ၤတခါအံၤမး, bacteria ဃၣ်လၢအဂ့ၤ ပှၤကိးလၢ probiotic, bacteria ဃၣ်လၢအဂ့ၤ ပှၤကိးလၢ probiotic တခါအံၤမး, ဒ့က့ၤ အဝဲအိၣ်ဝဲဒၣ်လၢဒ့က့ၤအကျါ အဝဲအိၣ်လၢတၢ်ဆံၣ်ဆံၣ်အကျါ ဒ်လၢ ဒ်သၣ်ဆံၣ်ဆံၣ် တၢ်ဒိးဆံၣ်ဆံၣ်အထံသ့ၣ်ဒီးတဘၣ်ဒီး အဝဲကဲတၢ်ကယဲၢ်မံၤတၢ်ဒိးဆံၣ်ဆံၣ်အထံကျါန့ၣ်မး တၢ်ဃၣ်ခါအံၤ အဝဲအိၣ်ဝဲမးနီၤ, အဝဲ probiotic ခါအံၤနီၤ. လီၤန့ၣ် လီၤန့ၣ် အဝဲကဲခီဖျိသးလၢအဝဲသ့ၣ် ပမိၢ်ပှၢ်အိၣ်န့ၣ် ဒ်သိးလၢပသးကမူကထီလီၤ ပကအိၣ်ဆူၣ်ချ့အဂီၢ်န့ၣ် ပလိၣ်ဘၣ် bacteria ဃၣ်လၢအဂ့ၤခါဒီဒူၣ်အဃိန့ၣ် ပမ့ၢ်န့ၢ် ဒ်သိးပကမၤဘၣ်ကဲလၢ အဝဲကဲလီၤပှၤထုးထီၣ်ဝဲဒၣ်ကသံၣ် probiotic တခါအံၤ ဒ်သိး ပမိၢ်ပှၢ်အိၣ် bacteria ဃၣ်လၢကဂ့ၤ ကအိၣ်အါအါဂီၢ် ပကန့ၢ်ဘၣ်အါအါဂီၢ် ပကဘၣ်အီၣ်ဝဲဒၣ် ပသံကါဘၣ် ပမ့ၢ်အီၣ်တၢ်အီၣ်န့ၣ် အဝဲန့ၢ်ဝဲစး န့ၢ်ဝဲစးယဲလဲၣ် အဒိမး yogurt တခါအကျါန့ၣ် ကအိၣ်ဝဲဒၣ်တၢ်ဃၣ်လၢအဘ့ၣ် 45,000 အလီၢ်န့ၣ် အမျိုးအစား ကအိၣ်ဝဲဒၣ် 45 ကလုာ်ဧါ ဒ်ပမ့ၢ်အီၣ်လၢကသံအီၤလၢပလိၣ်ဘၣ်အမျိုးအစားပှဲၤကလုာ် 12 မျိုး အမျိုး 10 ဧါ ပန့ၢ်ဘၣ် အလီၢ်န့ၣ် ပန့ၢ်ဘၣ်ပှဲၤ ပလိၣ်ဘၣ်ပှဲၤကထိလဲၣ် ပှဲၤကလးလဲၣ် ပဆူန့ၣ်န့ၢ်မး ကသံတဖျၢၣ်န့ၣ် ပတ့ထီၣ်န့ၣ် ကန့ၣ်န့ၢ်မးနီၤ အဃိန့ၣ် လၢ Alimentiv Confort န့ၣ် ဖဲ 1908 လီၤန့ၣ် ပှၤဟ့ၣ်အီၤ Nobel ဆုမးနီၤ 1907 န့ၣ် အဝဲထုးလီၤရၤလီၤ မ့ၢ်စဲးဒၣ်တခါအံၤ 1908 လီၤန့ၣ် အဝဲန့ၣ် ပှၤဟ့ၣ်အီၤ Nobel ဆု တနံၣ် လၢခံတနံၣ်လီၤန့ၣ် န့ၢ် Nobel ဆုနီၤ အန့ၣ် probiotic bacteria ဃၣ်လၢအဂ့ၤတခါအံၤန့ၣ် အဝဲဒၣ်န့ၣ် အအိၣ်လၢပမိၢ်ပှၢ်ပူၤန့ၣ် လၢပမိၢ်ပှၢ်ပူၤန့ၣ် ပကထံၣ်ဘၣ်ဝဲဒၣ် ပအိၣ်ပသူၣ်ပသး ပကလံၤအိၣ်ဒီဒူၣ် ပခိၣ်နူာ်သ့ၣ်မး အိၣ်ဒီဒူၣ်န့ၣ် အကျါန့ၣ် ပခိၣ်နူာ်လၢပသူၣ်န့ၣ် အဒိၣ်လၢကတၢၢ်လီၤနီၤ. ဘၣ်ဆၣ်သနာ်က့ ပခိၣ်နူာ်လၢပသူၣ်န့ၣ် အဒိၣ်လၢကတၢၢ် ဘၣ်ဆၣ်သနာ်က့န့ၣ်နီၤ bacteria ဃၣ်လၢအဂ့ၤခါအံၤန့ၣ်နီၤ အအိၣ်လၢပမိၢ်ပှၢ်ပူၤန့ၣ် အဒိၣ်န့ၢ်ဒံးပခိၣ်နူာ်လၢပသူၣ်ဒံး အအိၣ်လၢပမိၢ်ပှၢ်ပူၤန့ၣ် လၢသ့သၣ်ကဒ့ၣ်ညါ အိၣ်တုၤလၢကဒ့ၣ်ညါမးနီၤ လီၤန့ၣ် အအိၣ်တုၤဝဲဒၣ်လၢအကဒ့ၣ်ညါ လီၤန့ၣ် အဝဲသ့ၣ်အိၣ်ဝဲဒၣ်လၢ ပမိၢ်ပှၢ်ပူၤန့ၣ် အဝဲကဲဝဲဒၣ် အဝဲဖၠၣ်လီၤဝဲဒၣ် အဝဲအိၣ်ဝဲဒၣ်ပပှ့ၤလၢပကဖု အတလီအဆွဲဘူးဘူးဒူၣ်န့ၣ်အကျါန့ၣ်မးနီၤ အတလီဘူးဘူးအဆွဲဒူၣ်န့ၣ်အကျါန့ၣ် အဝဲအိၣ်ဝဲဖၠၣ်တခွ့ၣ်တခွါန့ၣ် လီၤအဝဲမၤစၢၤပပှ့ၤတၢ်အိၣ်ဆူၣ်အိၣ်ချ့ ပပှ့ၤဒံးအီၤကအိၣ်ဆူၣ်အိၣ်ချ့လီၤန့ၣ် ပအံၣ်ဆါ ပအ့ၣ်တပြိဝဲ ပဃိတဆူးဝဲ ပဃုထီၣ်သးဒၢကသးကးတအိၣ်ဝဲန့ၣ် အဝဲမ့ၢ်အိၣ်လၢပပှ့ၤ အမ့ၢ်အိၣ်လၢပမိၢ်ပှၢ်ဒ်အါန့ၣ် ပတၢ်အိၣ်ဆူၣ်အိၣ်ချ့ဒ်ဂ့ၤ အမ့ၢ်အိၣ်လၢပပှ့ၤန့ၣ် အဝဲပပှ့ၤတၢ်အိၣ်ဆူၣ်အိၣ်ချ့ဂ့ၤဒီး ပပှ့ၤမၤတၢ်တၢ်ဖံးတၢ်မၤဂ့ၤဒီးလီၤန့ၣ် ပတၢ်ကီတၢ်ခဲလၢဃု အ့ၣ်ပြိဃုထီၣ်ဒၢကဃုဝံၤတၢ်ဒ်န့ၣ် တအိၣ်ကကြီဘၣ် သ့ၣ်မနုၤမးနီၤ တအိၣ်ဘၣ်ကဲထီၣ်သး ပအံၣ်ဆါန့ၣ် ဘၣ်လီၢ်ဘၣ်စး ပအံၣ်ဆါမုာ် ယဲန့ၣ်မး ဖုဝဲဆါန့ၣ် တအိၣ်ဘၣ်သးကးဃုထီၣ်ဒၢကတအိၣ်လၢၤဘၣ်ယဲန့ၣ်မးနီၤ ဝံၤလီၤန့ၣ် အဝဲအိၣ်လၢပပှ့ၤတခွ့ၣ်တခွါန့ၣ် အဝဲကဲဝဲဒၣ် အဝဲမၤယဲန့ၣ်လၢ အဝဲထုးထီၣ်ဝဲဒၣ် lactic acid အဝဲထုးထီၣ်လၢ lactic acid လီၤန့ၣ် အဝဲဖၠၣ်လီၤတဃုပပှ့ၤတခွ့ၣ်တခွါန့ၣ် အဝဲဖၠၣ်လီၤဃုပပှ့ၤတခွါလီၤန့ၣ် အဝဲကဲဒ်သိး bacteria အဃၣ်လၢ အတဂ့ၤဘၣ်လၢအတူၢ် acid တၢ်တန့ၢ်ဘၣ်ဒ်ကသံအဂီၢ်န့ၣ် အဝဲမၤ အမၤသံဝဲဒၣ် bacteria ဃၣ်လၢတဂ့ၤအဒူၣ်န့ၣ်န့ၣ်မးနီၤ တကးဒံးဘၣ်န့ၣ် အဝဲမၤပှၢ်အါထီၣ်လၢ bacteria ဃၣ်လၢအဂ့ၤဂ့ၤဒူၣ်န့ၣ် ဒီးကအါထီၣ်ကဖးထီၣ်အါထီၣ်ကပှၢ်အါထီၣ်န့ၣ် အဝဲမၤဝဲ လီၤန့ၣ် တၢ်လၢတၢ်ဃၣ်ဒူၣ်န့ၣ် အဝဲတူၢ်ဝဲဒၣ်တၢ်ကိၢ်န့ၣ် အတူၢ်ဝဲဒၣ် အဝဲ acid တၢ်န့ၣ်မးနီၤ တၢ်လၢပကဖုန့ၣ် အဝဲထုးထီၣ် acid မးန့ၣ် ဒ်သိးပကအီၣ်တၢ်အီၣ် တၢ်အီၣ်ကဂ့ၤ ပကဂ့ၤဘျဲးတၢ်အီၣ်အဂီၢ်န့ၣ် ပကဖုကဂ့ၤဘျဲးတၢ်အီၣ်အဂီၢ်န့ၣ် acid ဘၣ်ပာ်အံၤ ပကဖုန့ၣ်ထုးထီၣ် acid acid ဂၤန့ၣ် acid န့ၣ် အဝဲဒ်ပတၢ်အီၣ်ကလီၤဘျဲးအဂီၢ်န့ၣ် အဝဲမၤစၢၤဝဲအံၤမးဒ် တၢ်အီၣ်န့ၣ် အဝဲ acid န့ၣ် အဝဲ မၤ ကိၢ် အဝဲ acid န့ၣ် နသ့ၣ်ညါတဲဒီး အီၣ်ဒီးပမၤ အဝဲကဲ တၢ်ဃၣ်လၢတဂ့ၤတဝါဘၣ်တူၢ် acid တၢ်တန့ၢ်ဘၣ်ဒူၣ်န့ၣ် ပအီၣ်တၢ်အီၣ်ကျါမ့ၢ်ဟဲပာ်လၢ တၢ်ဃၣ်တဂ့ၤတဂၤဒူၣ်န့ၣ်မးနီၤ အမ့ၢ်လဲၤလီၤပကဖုလီၤ ဘၣ်လၢ acid လီၤအသံမး လၢအတူၢ် acid တၢ်တန့ၢ်ဘၣ်ဒူၣ်န့ၣ်မးနီၤ ကသံဝဲဒၣ် အဝဲ bacteria လၢအဂ့ၤခါန့ၣ်က့ ယဲန့ၣ်လီၤ အဝဲထုးထီၣ် acid လီၤ ဖၠၣ်လီၤလၢပပှ့ၤဝဲန့ၣ်မးနီၤ အလီၤန့ၣ် အဝဲကဲ bacteria အဃၣ်လၢအဂ့ၤခါအံၤန့ၣ် ပကထံၣ်အီၤလၢ Lactobacillus Lactobacillus န့ၣ် အဝဲကအိၣ်ဝဲဒၣ်လၢ ပှၤကသံၣ်ခါန့ၣ် ပှၤတ့အီၤတၢ်အီၣ်တၢ်အီလီၤ ပှၤတ့အီၤလၢ yogurt ပှၤစံန့ၢ်လၢ yogurt သ့ၣ်တဖၣ်ဒီးစံၣ်သ့ၣ်အကျါလီၤမးနီၤ Lactobacillus န့ၣ် ပကထံၣ်ဘၣ်ဝဲဒၣ်လၢ yogurt အကျါ bacteria ဃၣ်လၢအဂ့ၤခါန့ၣ်မး အဝဲကဲအမၤဂ့ၤပတၢ်အိၣ်ဆူၣ်အိၣ်ချ့အမၤစၢၤ ပထံၣ်ဘၣ်ဒၣ်အဝဲကဲအိၣ်လၢ yogurt အကျါ အအိၣ်တၢ်ဒီးဆံၣ်ဆံၣ်အကျါမးနီၤ တၢ်ဆံၣ်ဆံၣ်အကျါ မ့မ့ၢ်လၢအအိၣ်ဝဲဒၣ်အမံၤဒိၣ် အဝဲကဲဝဲဒၣ် အိၣ်ဝဲ အဝဲကဲအဂ့ၤဒိၣ်ခံကလုာ်န့ၣ်မးနီၤ လၢတခါန့ၣ် အကဲဒၣ် Bifidobacteria နီၤ မ့မ့ၢ်လၢ Bifidobacteria န့ၣ် အကအိၣ်လၢမီၢ်နုၢ်ထံအကျါနီၤ နကထံၣ်ဘၣ်ဝဲဒၣ် ပမ့ၢ်အိၣ်ဖျဲၣ်ပှၤဖိန့ၣ် သရၣ်မုၣ်မၤပဒုးအီပနုၢ် ဘၣ်မနုၤဃိလဲၣ် ပှၤဖိသၣ်လၢအအီအမိၢ်နုၢ်ထံတဂၤလၢ ပှၤဖိသၣ်လၢအအီတၢ်နုၢ်ထံတဂၤန့ၣ် ပှၤဖိသၣ်လၢအအီမိၢ်နုၢ်ထံတဂၤန့ၣ် အတဆိးက့ညီဘၣ်အိၣ်လီၤဒီး အဆိးက့တဆူၣ်ဘၣ်လီၤ အ့ၣ်ပြိတညီဘၣ် အဖိသၣ်လၢအအီတၢ်နုၢ်ထံတဂၤန့ၣ် အအ့ၣ်ပြိကဆူၣ်ဝဲလီၤဒီး အဆိးက့ကဆူၣ်ဝဲမးနီၤ အဃိန့ၣ် တၢ်လၢပမိၢ်နုၢ်ထံန့ၣ် အဂ့ၤဒိၣ်လၢ ကာကွယ်ဆေး ဒံးနီၤ အဃိန့ၣ် ပကထံၣ်ဘၣ်လၢတၢ်ကစီၣ်သ့ၣ်မနုၤအိၣ်သရၣ်ဒၣ်ဒီး မိခင်နို့အရည်သည် ကာကွယ်ဆေးထက်ကောင်းသည်နီၤ အဃိန့ၣ် probiotic ကျါန့ၣ် အဝဲပာ် bacteria အဃၣ်လၢ ဒ်သိးနန့ၢ်ဘၣ်နမိၢ်မိခင်နို့အရည် နမိၢ်နုၢ်ထံတၢ်ဃၣ်ဒိၣ် ဘၣ်မနုၤဃိမ့ၢ်ပဒုးအီၣ်လဲၣ်န့ၣ် ပမိၢ်နုၢ်ထံကျါန့ၣ် ပကန့ၢ်ဘၣ်တၢ်ဃၣ်ဒိၣ်န့ၣ်မးနီၤ အဝဲကဲ probiotic bacteria ဃၣ်လၢအဂ့ၤခါန့ၣ်မးနီၤ ပမိၢ်နုၢ်ထံကျါန့ၣ် အဝဲအိၣ်လၢ bacteria ဃၣ်လၢအဂ့ၤခါန့ၣ်အဃိန့ၣ် သရၣ်န့ၣ်အဲၣ်ဒိးမၢ ဒ်သိး ပမ့ၢ်အိၣ်ဖျဲၣ်ပတၢ်ဃၣ်ခါန့ၣ်မ့ၢ်တအါဒံး ပကန့ၢ်အါထီၣ်တၢ်ဃၣ်လၢအဂ့ၤခါန့ၣ် ပမိၢ်နုၢ်ထံအကျါန့ၣ်အဃိန့ၣ် အမၢပဒုးအီၣ်ပဖိနုၢ်ယဲန့ၣ်မးနီၤ အဝဲကဲဝဲဒၣ် အဝဲကဲဒၣ် bacteria အဃၣ် အဝဲကဲ probiotic ပတဲလၢအဂ့ၤ probiotic တခါအံၤန့ၣ် အဂ့ၤလၢမနုၤတၢ်ဆူးတၢ်ဆါအဂီၢ်လဲၣ်, ပကဘၣ်အီၣ်ဒ်လဲၣ်, ပှၤဒ်လဲၣ်ဒ်ကျိၤလၢအီၣ်တန့ၢ်ဘၣ်လဲၣ်န့ၣ် ကွၢ်ကွၢ်လၢခံတဘၣ်နီၤ. အဝဲကဲ ဝံသး အဝဲကဲတၢ်ဘျုး ခီဖျိသးလၢသုကွၢ်ယတၢ်အိၣ်မူန့ၣ် မ့ၢ်သုစံးဘျုးဃီဖိအိၣ်ဆူၣ်အိၣ်ချ့ကိးဂၤဒဲး, ခီဖျိသးလၢသုကွၢ်ယတၢ်အိၣ်မူန့ၣ် အဝဲကဲ တၢ်ဘျုးဒိၣ်မး, သုမ့ၢ်တကွၢ် သုကွၢ်ယတၢ်အိၣ်မူ မ့ၢ်သုမ့ၢ် subscribe ဘၣ်ယၤဒံးဘၣ်န့ၣ် ဝံသးစူၤ like, share, subscribe တၢ်ဘျုး bye bye.